လၢကနၣ်ဒီး လၢ web วิทยุ วิทยุเสียงธรรมวัดจันทร์ ဂ့ၤဂ့ၤ, တတီၤဂ့ၤ တတီၤဂ့ၤ လၢတၢ်ဆၢကတီၢ်လၢမုၢ်နၤခီတၢ်တနၤညါ ဟဲတိၢ်နီၣ်လီၤစးဒီးလံ လၢမုၢ်နၤခီတၢ်တနၤညါအံၤ တူၢ်လိာ်ခီၣ်ဆၢကိးဒံကိးဂၤ, ก็ขอขอบคุณ ท่านอาจารย์ วิศวัตร วรกิจโจ สถานีวิทยุ วัดฝายหิน FM 104.50 เมกะเฮิรตซ์ ที่นำสัญญาณจากวัดจันทร์ ออกสู่สถานีวิทยุ วัดฝายหิน อำเภอเมือง จังหวัดเชียงใหม่ นะ ซึ่งในภาคค่ำ เวลา 2 ทุ่มถึง 3 ทุ่ม ก็จะเป็นเวลา 2 ทุ่ม 3 ทุ่ม ในวันพฤหัส วันพัดกับวันศุกร์ ก็จะเป็นรายการเสียงธรรมจากวัดจันทร์ ภาคภาษาปกญอ เนาะ สัปดาห์หนึ่งก็จะมี 2 ชั่วโมง นะ ก็คือวันพัด 1 ชั่วโมง วันศุกร์ 1 ชั่วโมง ช่วง 2 ทุ่มถึง 3 ทุ่ม เนาะ บางครั้งก็ช่วงวันเสาร์ ตี 5 ถึง 6 โมง ตอนเช้าวันเสาร์ก็อาจจะ บางครั้งก็ท่านอาจารย์ก็ฮับสัญญาณไปโดยเนาะ ก็ขอขอบคุณอนุโมทนาเนาะ ဒီးစံးဘျုးစံးဖှိၣ်က့ၤ အဝဲအကဲစိမ့ၢ်နီၤ နဘၣ်တဲသ့ၣ်ညါနၢ်ပၢၢ်လၢစိကွီၢ်ကီး တထံၣ် တၢ်နံၤညါအံၤလၢဃိာ်ခီၣ်ထံး တၢ်တစူၤဘၣ်နၤ တၢ်ကိၢ် တၢ်ကိၢ်လူ တၢ်ကိၢ်လီၤ ဒိၣ်မးလီၤ အါတီၤဒီးမူခိၣ်စူၤ လၢမဲာ်ဒဲးခံပၤခီလၢ လီၤစၢၢ်စမိၢ်ဘၣ်ခီ တတီၤတဘၣ်ဒီးမူခိၣ်စူၤ မူခိၣ်စူၤပူၤတီၤဘီတကွၢ်တၢ်အၢၣ်န့ၣ် တၢ်အၢၣ်န့ၣ် အစုပ့လံန့ၣ် အိၣ်ပူၤတီၤပူၤတီၤ ဟးစူၤဝ့ၤစူၤဝီၤ လၢမူခိၣ်န့ၣ် တကွၢ်ကစူၤဘျုးလၢတီၤ တၢ်နံၤညါအံၤ မ့ၢ်ကလၢဃိာ်ခီၣ်ထံးတစူၤဧါ အၢၣ်ခံအၢၣ်ခံအၢၣ်ခံဒီးစပီထီၣ်က့ၤ တၢ်ဆူညါန့ၣ် လၢအပူၤကွံာ် ခံနံၤသၢနံၤဂၤ လၢမူခိၣ်စူၤစလဲၣ် စူၤကဲဘုလၢ်စါ ဘျုးလၢ်မံၤ လၢထီၣ်ပှဲၤထီၣ်စူၤဘၣ်ဒီးတီထံဒိၣ်လီၤထံဒိၣ်ကွါဘုလၢ်တီက့ၤ ဒီးထံဒီးအိၣ်လၢလၢပှဲၤပှဲၤ မ့ၢ်ကဒီးတၢ်တစူၤလၢၤဘၣ်တနံၤခံနံၤဒီး ဒ်သိးထံဒီးဃဲထီၣ်က့ၤဒီးန့ၣ် ထံဒီးဃဲထီၣ်က့ၤဒီး တၢ်ဆၢကတီၢ် တၢ်တီၢ်ခဲအံၤန့ၣ် တၢ်မ့ၢ်စူၤနီၤ အစူၤဝံၤဒီး တၢ်စူၤဝံၤဒီးအဂၤ အမ့ၢ်ကိၢ်လီၤဘျီ အဂၤ တၢ်ကိၢ်နီတဆီန့ၣ် မူခိၣ်မ့ၢ်တစူၤလၢၤဘၣ်နီၤ မူခိၣ်မ့ၢ်စူၤတၢ်န့ၣ်ဒီးအဂၤ မူခိၣ်မ့ၢ်စူၤတၢ်ချံးလီၤနီၤ ချံးလီၤဘၣ်လီၤ အဃိဒီးမ့ၢ်တစူၤလၢၤဘၣ်တၢ်ဒီး အဂၤတၢ် ကိးတထံၣ်ဃီန့ၣ် ခဲန့ၣ်တၢ် ကလံၤစိးဂီၤနီၤ တလီၤဂာ်ဒ်သိးလၢခံလၢညါလၢပျၢၤလၢၤဘၣ်ဒီး ကိးလၢဂၤဒီးဆိကမိၣ် ဖးဆူၣ်ဖးဆါ ဖးဆူၣ်ဆူၣ်ဆါဆူၣ်နီၤ လၢတၢ်ဖံးတၢ်မၤ တၢ်မၤမုာ်မၤဝဲတခဲဘၣ်နီၤနီၤ အဂၤ စူၣ်ဘုစူၣ်ဟု ကၠီဒီလံ ကၠီဒီလံ ထံအိၣ်နိအိၣ်န့ၣ် ထံနိအိၣ်ဒီးစူၣ်ကၠီဒီလံ ဒီးတၢ်ဆၢကတီၢ်လၢမုၢ်နၤခီတၢ်တနံၤညါအံၤဒီး တနံၤညါအံၤ စံးဘျုးစံးဖှိၣ်က့ၤဒီး အဂၤ ပှၤလၢဟဲမၤဘူၣ်မၤဘါတၢ်ဒီး တကဲဒီးဃစၢၤနီၤ လၢဟဲမၤဘူၣ်မၤဘါတၢ် လၢတၢ်ဆၢကတီၢ်လၢတၢ် ဟါလီၤခီန့ၣ် ပဖးထီၣ် တုၤဖဲ အဂၤ ပလီၢ်ဟါလီၤခီန့ၣ် တုၤဖဲ အဂၤ หน่วยป้องกัน တုၤဖဲအဂၤန့ၣ်နီၤ 96 နီၤ 96 ဖဲအဂၤ န့ၣ်လဲၣ် หน่วยป้องกันและพัฒนาป่าไม้กัลยา ဇက် ပီ နီၤ ဟါလီၤခီန့ၣ် นางนิภาพร แก้วอินสวน แก้วอินสวน န့ၣ် အ အမါဘူးဝဲဒၣ် စဲးပီၣ် ခံပီၣ် ခံပီၣ် အနံၤညါအါထီၣ်ဒီးနီၤ လၢထံဘျုးထံဖှိၣ် ဒီးဖုဖးနိနီၤ ဖုဖးနိ ဖုကစၢ်တူလ့ၣ်ခါပာ်နီၤ ဖု นายพานุ กิรติกรกูล လၢဂၤပျီဒိၣ်ဝိစဲးပီၣ် စဲးပီၣ် အဃိဒီးတဂၤဒီးနီၤ ဖံ ဖံနီၣ်ဂ့ၤနီၤ ဖံနီၣ်ဂ့ၤ กิรติกรกูล ကစၢ်တူလ့ၣ်ခါ အဂၤအမိၢ်ဒီး အမိၢ်ဒီး လၢဘၣ်ဒ့ၣ်နီၣ်က့နီၤ မၤဒီးဝဲစဲးပီၣ်နီၤ ခံဂၤမၤဝဲတဂၤစဲးပီၣ် ကဲထီၣ်တမၢ ဖုဟဲဟ့ၣ်လီၤပှၤလၢမုၢ်ဆါလံ မုၢ်ဂီၤ ဟဲထီၣ်ထးဝးပှၤလၢဝၣ်ပူၤ နစံးဘျုးစံးဖှိၣ် အနုမောဒနာ ဟ့ၣ်လၢဖံ နီၤ ဒီးဘ့ၣ်မုၢ်စးဖှံနီၤ တၢ်ဆူးတၢ်ဆါဘျးဂ့ၢ်ကီးနီၤ အိၣ်ဒီးတၢ်ဘ့ၣ်မုၢ်စးဖှံဆူမဲာ်ညါနၤက့နီၤ ဒီးတဂၤဒီးမုၢ်ဂၤကၠါငါမိၢ် မုၢ်ဂၤကၠါငါမိၢ်န့ၣ် ဟးကယီကယီ ဆွံၣ်ဃိာ်ဖီဆီၣ်ဒီး ဆီၣ်ဒီးအဂၤနီၢ်ခံကျီၢ်တဘိ ဆွံၣ်မ့ၢ်ဃိာ်တဒ့ၣ်ဝဲဒၣ် ဘၣ်ဟူဝဲဒၣ် ဟးကယီကယီဒီး ဟဲဟ့ၣ်လီၤတၢ်စ့တပီၣ် တမံၤခံမံၤဘၣ်ဘျီဟဲလီၤခံ မၤဘူၣ်ဝဲဒၣ်ဒီးတပီၣ်ဒီး မုၢ်ဂၤကၠါငါမိၢ်တပီၣ်ဒီး ဖုလၢအဂၤချိၣ်ကျိ ကွဲးလီၤမံၤတဘၣ်ကွဲးလီၤစၢ်မံၤယၤတဲဒၣ် ကွဲးလီၤဖုလၢချိၣ်ကျိဘၣ်လံတဲဒၣ် အန့ၣ်ဒီးမၤဝဲဒၣ်တပီၣ်ဒီးက့ အဃိဒီး ယဂၤန့ၣ် ပနၢ်ဆဲနီၤ แรงเขตการ ပနၢ်ဆဲ แรงเขตการ န့ၣ် အကဲကစၢ်တူၢ်ဖံ ကွီၢ်ထံလီၤဟဲအိၣ်ဟဲဘူးဝဲမဟါ အဂၤ 10 စဲးနံၤ တခဲန့ၣ်ဃ့ထီၣ်လံနီၤ ဃ့ထီၣ်လံဒီးလၢဂီၤခဲတဂီၤဒီး အက့ၤလီၤဒီးလၢဘီကီပူၤ ဒီးမၤရူၢ်မၤဘူၣ်ဒီးတၢ်ဒီးစဲးပီၣ်ဒီးက့နီၤ စဲးပီၣ် လၢမၤထီၣ်စဒၣ်နံၤဝံဒယုၢ်အလီၢ်နီၤ ဒီးတဂၤဒီးန့ၣ် မုၢ်ဂၤမၤအိၣ်နီၤ မုၢ်ဂၤမၤအိၣ် မုၢ်ဂၤမၤအိၣ် မုၢ်ဂၤဆူဖီ လၢပိာ်ခး ဟဲလီၤဒီးမုၢ်ခီၣ်ဒူ ကမၤဘူၣ်ဒီးဝဲဒၣ်ဒီးတပီၣ်စဲးဆံ စးမၤဒီးမ့ၣ်အူအပှဲၤ ဘူးအီၤလၢစးန့ၣ်ခဲလၢာ် တခဲန့ၣ် အူအပှဲၤအမ့ၢ်စတၢ်နံၤကၢ်ဃီလီၤ ဒီးခံပီၣ်စဲးဆံ ခံပီၣ်စဲးဆံဒီး စံးဘျုးစံးဖှိၣ် အနုမောဒနာဒီးက့နီၤ လၢတၢ်ဆၢကတီၢ် တနံၤညါအံၤ ဃီဃီဒီး ယဂၤန့ၣ် မုၢ်ခီအံၤဒီး လၢမဲာ်ဒဲးခံ မုၢ်ဂၤ အဂၤဆွံလံမိၢ် မုၢ်ဂၤဆွံလံမိၢ်လၢမဲာ်ဒဲးခံ မၤဒီးဝဲတပီၣ်ဒီးက့နီၤ မုၢ်ဂၤပီၣ် ဃီဃီဒီးမုၢ်ဂၤ စိတံမိၢ် မုၢ်ဂၤစိတံမိၢ်လၢမဲာ်ဒဲးခံ မၤဒီးဝဲဒၣ်ဒီးတပီၣ်ဒီးက့ ဂၤပီၣ်ဂၤပီၣ်နီၤ အန့ၣ်ဒီးစံးဘျုးစံးဖှိၣ်အနုမောဒနာဒီးက့ လၢတၢ်ဆၢကတီၢ်နံၤညါအံၤနီၤ အန့ၣ်ကတၢၢ်ဝဲဒၣ်လၢမုၢ်နၤခီနၤညါန့ၣ် 1004 ဂၤ 1004 ဂၤ ဒီး อนุโมทนา လၢ ทุกท่าน ที่ร่วมสมทบในการสร้างหรือปรับปรุงซ่อมแซม ห้องส่งสถานีวิทยุ เสียงธรรมวัดจันทร์ ก็ขออนุโมทนา တၢ်နံၤညါအံၤန့ၣ် ထုးထီၣ်န့ၢ်တၢ် စ့ၢ်ကီးတၢ်စံၣ်ညါ တၢ်နၢ်ပၢၢ်တၢ်ခီဖျိ တၢ်တဲစကံၢ်စ့ၢ်ကီးနီၤ တမံၤဂ့ၤကၢ်ဂ့ၤ ကနၣ်ဒီးကွၢ်ကွၢ်နီၤမး လဲၤမံလဲၤကၢ်လဲၤလၢ အဂ့ၤ လၢဃံန့ၢ်ဖီၣ်န့ၢ်ဒီးဃံန့ၢ်ဖီၣ်န့ၢ်လဲၤခါလဲၣ်လၢ အတဂ့ၤတဘၣ်ဒီးတဘၣ်ဃံန့ၢ်ဘၣ် ဒီးတၢ်ပိာ်တၢ်တဲတၢ်ဘၣ်မံဘၣ်စၢ်ကနၣ်ဒီး အကဲထီၣ်တၢ်မၤလိတၢ်မၤဒိကန့ၣ်ညါနီၤ တၢ်လၢပှၤလၢအမုာ်အီၤတၢ်မုာ် တတဲဒၣ်မုာ်အီၤတၢ်မုာ် တၢ်မုာ်န့ၣ်နီၤ ပစးလီၤတၢ်မုာ် ဒ်သိးတဲနၤဃံ နီၤ ကီလၢဂၤန့ၣ် ပစးလီၤတၢ်မုာ် မ့ၢ်ကဒီးတၢ်မုာ်န့ၣ် ပှၤကညီလၢ တဂၤတဂၤန့ၣ် ဟးဃုန့ၢ်တၢ်မုာ်တလီၤဂာ်လၢ်စးဘၣ်နီၤ ဘၣ်နီၢ်နီၢ်မုာ်န့ၢ်ကၢ်ဘၣ်အံၤ ဘၣ်နီၢ်နီၢ်မုာ်လၢဒ်အံၤကၢ်နီၤ အန့ၣ်တၢ်မုာ်န့ၣ် ခုၣ်ထီၣ်ခုၣ်လီၤဒီးက့နီၤ တၢ်တမုာ်ဘၣ် တၢ်နါတၢ်ကိၢ်တၢ်ဂီၤန့ၣ် ခုၣ်ထီၣ်ခုၣ်လီၤက့ မ့ၢ်ကပတၢ်အိၣ်တၢ်ဆိးန့ၣ် ပစးလီၤတၢ်မုာ် မ့ၢ်ကဒီး ကျဲပူၤလၢပ အဂၤ တၢ်မုာ်န့ၣ် ခုၣ်ထီၣ်ခုၣ်လီၤဘျီမံဘျီကၢ်ဒီးနံၤညါအံၤ မ့ၢ်ကဒီးပတဲက့ၤနၤန့ၣ် အကဲထီၣ်တၢ်တမံၤတကၢ် လၢမ့ၢ်လၢပ ကဲထီၣ်တၢ်ပကိးန့ၣ်လဲၣ် ကျဲတဘိ လၢမ့ၢ်လၢပ ပမ့ၢ်လၢပတၢ်အိၣ်မူမုာ်ထီၣ်ဂီၢ် ကန့ၣ်ညါနီၤ ကန့ၣ် တဲက့ၤနၤ တခိၣ်ထုးလၢတၢ်မုာ်စဲးကး နဂၤအိၣ်စဲးကးအံၤလဲၣ်န့ၣ်ဒီး အကဲဒၣ်တၢ်မုာ်တကျိၤဒၣ်က့, တမ့ၢ်ကမုာ်ခဲလၢာ်ခဲဆ့ဘၣ်, အကဲဒၣ်တၢ်မုာ်တကျိၤ ဆိကမိၣ်ဒီးကွၢ် နမၤကနၣ်ဒီးကွၢ် အမ့ၢ်တမ့ၢ်ဒီး တဲဒၣ် တၢ်တခိၣ်တခါန့ၣ်တဲဒၣ် တၢ်လၢအပူၤကွံာ် မုာ်လၢအပူၤကွံာ်န့ၣ် တၢ်လၢအပူၤကွံာ်ဒီးပူၤကွံာ်ဒၣ်ဝဲန့ၣ် နမ့ၢ်တဆိကမိၣ်လၢၤဘၣ်, နတဆိကမိၣ်လၢတၢ်လၢအပူၤကွံာ်လၢၤဘၣ်, အန့ၣ်နကဲဒၣ်တၢ်မုာ်တကျိၤက့ၤ, နကဲ ความสุข တကျိၤက့ၤ, ความสุข န့ၣ်တၢ်မုာ်မ့ၢ်နီၤ. ပှၤလၢအအိၣ်ဒီးတၢ်လီၢ်လံၤ အိၣ်ဒီးတၢ်လၢအပူၤကွံာ်န့ၣ် အန့ၣ် တၢ်နးတကး, နတတိၢ်နီၣ်တၢ်မုာ်ဘၣ်. တၢ်လၢအပူၤကွံာ်န့ၣ်နီၤ, တၢ်လၢအပူၤကွံာ်ဒီးပူၤကွံာ်ဒၣ်ဝဲ, ပကဘၣ်အိၣ်ဒီးတၢ်နီၢ်ကီၢ်လၢတၢ်တီၢ်ခဲအံၤ, ပကဆိကမိၣ်တၢ်ဆူမဲာ်ညါနၤက့ဒီး, တဘၣ်တၢ်ပူၤကွံာ်န့ၣ် ဆိကမိၣ်လၢတၢ်ပူၤကွံာ်န့ၣ်, တၢ်လီၢ်လံၤတၢ်ပီဃာ် ဒီး ဖးဆူၣ်ဖးဆါအိၣ်ဒီးတၢ်လၢအပူၤကွံာ်န့ၣ် မၤဒ်လဲၣ်ကလဲၣ်လၢညါန့ၣ် ပတဃ့မၤဒ်အံၤန့ၣ် တၢ်လၢအပူၤကွံာ်ပူၤကွံာ်ဒၣ်ဝဲ, ပူၤကွံာ်လံ, တဘၣ်ဆိကမိၣ်တဘၣ်အဂၤဖးဆါလၢၤဘၣ် ပအိၣ်ဒီးတၢ်နီၢ်ကီၢ်လၢတီၢ်ခဲအံၤ, ပကဘၣ်ဆိကမိၣ်က့ၤတၢ်ဆူညါပၤန့ၣ်, လၢအနၢ်ခိၣ်ပာ်တၢ်ဆူညါပၤ, အန့ၣ်ပမ့ၢ်ဆိကမိၣ်တၢ်ဆူညါပၤ အန့ၣ်အကဲဒၣ်တၢ်တမံၤ လၢအကဲတၢ်လၢပကီ တၢ်မုာ် နအိၣ်ဒီးတၢ်မုာ် ဒီးတမံၤဒီး ခီပညီ နတအိၣ်ဒီးတၢ်လၢအပူၤကွံာ်ဘၣ်, တဘၣ်အိၣ်ဒီးအဒံး ပကအဒံး တၢ်လၢအပူၤကွံာ်, အန့ၣ်တမံၤလံနီၤ. ခံမံၤတမံၤန့ၣ် ပတဲခါခီၣ်ဆူညါပၤ, တဘၣ်ဂုာ်က့ၤနခံဘၣ်. ခါခီၣ်ဆူညါပၤ ခီပညီဝဲဒၣ်ဒီး ပကဘၣ်လဲၤဆူညါပၤ, လဲၤတၢ်ဆူညါပၤ, တၢ်တမံၤဂ့ၤ တၢ်တကးဂ့ၤ လၢအခုၣ်ထီၣ်, အခုၣ်ထီၣ်အိၣ်ထီၣ် အဂ့ၤ အတဂ့ၤ အဘၣ်တဘၣ်လၢအပူၤကွံာ်ဒ်လဲၣ်ကးဒ်လဲၣ်ခီ, တၢ်တမံၤဂ့ၤတကးဂ့ၤန့ၣ်ဒီး ပကဘၣ်အပြၢက့ၤ လၢတၢ်လၢအပူၤကွံာ်, အဃိဒီး တၢ်ပတိၢ်နီၣ်တၢ်မံၤဂ့ၤကးဂ့ၤမး, ပကဆိကမိၣ်ဒီးတၢ်ဆူညါပၤလၢအဂ့ၤ, ပကဘၣ်လဲၤဆူညါပၤ တဘၣ်ဂုာ်ခံဘၣ်လဲၣ် လဲၤဆူညါပၤ, ခီပညီ တၢ်ခဲအံၤန့ၣ် ပဘၣ်လၢပကညီပဖးဆူၣ်ဆူၣ်ဆါဆူၣ်ကန့ၣ်ဂၤဒီး အိၣ်ဒီးစါဂံၢ်အဘါ အိၣ်ဒီးဆူၣ်ဆူၣ်ဆါဆူၣ်, ဖးဆူၣ်ဆူၣ်ဆါဆူၣ် အိၣ်ဒီးစါဂံၢ်အဘါလၢအဂ့ၤ, နခဲလၢာ်နအိၣ်ဒီးစါဂံၢ်အဘါလၢအဂ့ၤလၢအဆူၣ်န့ၣ်ဒီး နတၢ်မုာ်တၢ်ခုၣ်အိၣ်, နမ့ၢ်အိၣ်ဒီးတၢ်ဆူၣ်ကၢ်ဆါကၢ် ဆူၣ်ဘဲဆါဘဲ တၢ်မုာ်တအိၣ်ဒီးနၤဘၣ်. လဲၤခါလဲၣ်လၢဂ့ၤ, လဲၤခါလဲၣ်လၢဘၣ်, ကဟူးကဂဲၤ ကဖံးကမၤဆူညါပၤဒီးမၤ, လဲၤဆူညါပၤကယီကယီကဘဲကဘဲ, အန့ၣ်ကဲဒၣ်တၢ်မုာ်ဒီး နတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါတမံၤဒီးက့ၤနီၤ. သၢကးတကးဒီးန့ၣ် တဲဒၣ် တၢ်ဘၣ်ဆၣ် အိၣ်ဒီးတၢ်ဘၣ်ဆၣ် အိၣ်ဒီးတၢ်မုာ်ဆၣ်, တၢ်လၢဆၣ်ခါန့ၣ်န့ၣ် အကဲတၢ်လၢအလိၣ်ဒိကျါ ဒိကတၢၢ်ထူၣ်ဃီ, နဆၣ်မ့ၢ်မုာ်န့ၣ် နအိၣ်လဲၤတီလဲၤမုာ်မး, တၢ်လီၢ်တၢ်ကျဲတမုာ်တပၢဘၣ်, ကစၢၢ်ကလိ တၢ်ကထံၣ်ကထိၣ်ကွၢ်လၢဆၣ်မုာ်ဃီ, ဆူၣ်မ့ၢ်မုာ်ဆၣ်မ့ၢ်မုာ်န့ၣ် နအိၣ်လဲၤတီလဲၤအိၣ်မုာ်, ပတဲဒၣ် တၢ်အံၤလၢတၢ်အိၣ်တၢ်ဆိးန့ၣ် အံၤကၠီက့ၤန့ၣ် ပအိၣ်စ့မး အိၣ်မုာ်မး, မ့ၢ်ပှၤညါလၢအဆူၣ်အံၤဆၣ်အံၤန့ၣ် နအိၣ်တအိၣ်တမုာ်ဘၣ်. မၤသးစ့ၢ်ကီးန့ၣ် အန့ၣ်န့ၣ် ပအိၣ်ဒီးဆူၣ်ကဖှဲဆၣ်ကဖှီ, အဃိဒီးတၢ်အိၣ်တၢ်ဆိးန့ၣ် ဟ့ၣ်လၢ ဆၣ်မုာ်ဒီးန့ၣ် နအိၣ်လဲၤတီလဲၤန့ၣ်တဖၣ် နဆၣ်မုာ်မုာ်, အိၣ်စံာ်ဆိဃီဒီး အိၣ်လဲၤစံာ်လဲၣ်ဒီး ဘၣ်ဆၣ်လဲၤစံာ်န့ၣ်, အိၣ်လဲၤတီလဲၣ်ဒီး ဘၣ်ဆၣ်လၢတၢ်အိၣ်တၢ်တီန့ၣ်, မၤတၢ်ဖံးတၢ်မၤလဲၣ်ကလဲၣ်ဒီး ဆူၣ်အိၣ်ဆၣ်အိၣ်ဒီးတၢ်ဖံးတၢ်မၤတခါန့ၣ်, အန့ၣ်န့ၣ် နမၤတၢ်ဒီးမုာ် နအိၣ်ဒီးမုာ် နလဲၤတၢ်ဒီးနလဲၤလၢဘၣ်ဆူၣ်ဘၣ်ဆါ, ဒီးနလဲၤတၢ်ဒီးလဲၤမုာ်မုာ် က့ၤမုာ်မုာ်, အန့ၣ်န့ၣ် တၢ်ကိးမံၤကိးကး နဆၣ်မ့ၢ်အိၣ်န့ၢ်အီၤ, နဆၣ်မ့ၢ်တုၤလီၤထီၣ်ဘး လၢထီၣ်ပှဲၤထီၣ်ဒီး အန့ၣ်တၢ်မုာ်အိၣ်ဒီးမနုၤဒီး တမံၤဒီးက့ၤ, အန့ၣ်သၢကးတကး, လွံၢ်ကးတကး ဘၣ်ဃးလၢတၢ်ဆိကမိၣ်ဂ့ၤ, တၢ်ဆိကမိၣ်ဂ့ၤ, ဆိကမိၣ်တၢ်လၢအဂ့ၤ, ဆိကမိၣ်တၢ်လၢအဘၣ်, ဆိကမိၣ်တၢ်လၢအကဲဘျုးကဲဖှိၣ်န့ၣ်, ဆိကမိၣ်န့ၣ် အမုာ်လၢနတိၢ်နီၣ်တၢ်ကီတၢ်ခဲ တိၢ်နီၣ်တၢ်နးတၢ်ကျံၤ ရၤကၠီၣ်, ဘၣ်ဘျီတမၤဒၣ် မုၢ်ဆ့ၣ်ဂၤဟါန့ၣ် ဆိကမိၣ်တၢ်န့ၣ်, နမ့ၢ်ဆိကမိၣ်တၢ်လၢအဂ့ၤ ဆိကမိၣ်တၢ်လၢအဘၣ် ဆိကမိၣ်တၢ်လၢအဂၤ အကဲဘျုးကဲဖှိၣ် အကဲတၢ်စ့ၢ်ကီး တၢ်စံၣ်ညါ တၢ်မၤလိမၤဒိး တမံၤဂ့ၤကၢ်ဂ့ၤနီၤ, အန့ၣ် နတၢ်ဆိကမိၣ်မ့ၢ်မုာ်န့ၣ် နတၢ်မုာ်အိၣ်က့ၤ ပှၤကညီလၢအတၢ်တမုာ်အီၤ အိၣ်ဒီးတၢ်နီစူၢ်နီဆါ အိၣ်ဒီးတၢ်အဂၤကိၢ်တၢ်ဂီၤဘၣ်ဘျီန့ၣ် တတဲန့ၣ် တၢ်နီၢ်ကီၢ်စ့ၢ်ကီးတတိၢ်နီၣ်ဘၣ် မ့ၢ်ကစးဆိကမိၣ်ဝဲဒၣ်, ပကိးလၢတၢ်နါစး တၢ်နါစး, အန့ၣ်ဟ့ၣ်လၢအိၣ်ဒီးတၢ်ဆိကမိၣ်ဆိကမိၣ်လၢအဂ့ၤလၢအဘၣ်လၢအမုာ် အန့ၣ်န့ၣ် တၢ်ဆိကမိၣ်လၢအဂ့ၤပာ်, ဆိကမိၣ်တၢ်မ့ၢ်မုာ် ဆိကမိၣ်တၢ်မ့ၢ်ဂ့ၤဒီး တၢ်မုာ်တၢ်ခုၣ်အိၣ်ဒၣ်က့ၤ, အန့ၣ်ဘၣ်ဃးလၢတၢ်ဆိကမိၣ်ဆိကမိၣ်, အန့ၣ်လွံၢ်ကၢ်တကၢ်, ယဲၢ်ကၢ်တကၢ်န့ၣ်တဲဒၣ်, ထၢဘၣ်ဖးစးဒီးတၢ်လၢ တမ့ၢ်တၢ်နီၢ်ကီၢ်ဘၣ် တၢ်လဲၤခါလဲၣ်လၢတကဲတၢ်နီၢ်ကီၢ်ဘၣ်, လဲၤခါလဲၣ်တကဲဘျုးကဲဖှိၣ်ဘၣ်, တၢ်လဲၤမံလဲၣ်လၢ အတ ပကိးအတကဲတၢ်ဂဲၤထီၣ်တၢ်ပှဲၤထီၣ်, တကဲတၢ်ဘျုးဖှိၣ်ဘၣ်ဒီး ထၢဘၣ်ဖးစးရၣ်လဲၣ်ဘၣ်. တၢ်လၢနဖးစး, နမ့ၢ်ဖးစးဒီးတၢ်တမံၤဂ့ၤတကၢ်ဂ့ၤလၢ အဘျုးတအိၣ်ဘၣ်ဘၣ်, အန့ၣ်အမၢလၢ နတိၢ်နီၣ်တၢ် တမုာ်တခုၣ်ဒီးက့ၤဘၣ်. အန့ၣ်ဟ့ၣ်လၢဖးစးဒီးတၢ်လၢအလၢထီၣ်ပှဲၤထီၣ် ဖးဒီးစးဒီးတၢ်နီၢ်ကီၢ် အန့ၣ်အဂၤ တၢ်မုာ်, တၢ်မုာ်န့ၣ် ဘၣ်ဂၤတဲ တၢ်မုာ်န့ၣ်အိၣ်လဲၤတီလီၤ. တၢ်မုာ်န့ၣ်မုာ်လၢမုၢ်ဆါကၢ်မံလီၤ. ပမ့ၢ်ကွၢ်လၢတၢ်သိၣ်တၢ်သီန့ၣ် တၢ်မုာ်အိၣ်ဒီးဝဲဒၣ်ကၢ်, တၢ်မုာ်တၢ်လၢတၢ်တကဲဘုဘၣ်, ဒီးတၢ်လၢနပြၤက့ၤတၢ်, အန့ၣ်ကဲတၢ်မုာ်, တၢ်မုာ်လၢအထီတုၤဒ်လဲၣ်ကၢ်လီၤ. လဲၤမံလဲၣ်လၢပမဲာ်နံၤမဲာ်အ့မ့ၢ်အိၣ် ပတိၢ်နီၣ်တၢ်မုာ်, လဲၤမံလဲၣ်လၢပမုၢ်အီၣ်တၢ်အိၣ်မူ လၢတၢ်ပှဲၤထီၣ် ဘၣ်နီၢ်နီၢ်မုာ်လၢမုၢ်အီၣ်ကျိၣ်မုၢ်အီၣ်စ့အိၣ်ဒၣ်က့ၤ, ဘၣ်နီၢ်နီၢ်မုာ်လၢတၢ်ကွၢ်လီၤစူၢ်ကွၢ်လီၤစါအိၣ်ဒၣ်က့ၤ, ဘၣ်နီၢ်နီၢ်မုာ်လၢန့ၢ်ဘၣ်တၢ်စံးထီၣ်ပၢၢ်ကြၢးအိၣ်ဒၣ်က့ၤ, ဘၣ်နီၢ်နီၢ်မုာ်လၢတၢ်အီၣ်တၢ်အီအဃိ အီၣ်ဘၣ်တၢ်ဂံၢ်လၢတၢ်မုာ်အိၣ်ဒၣ်က့ၤ, ဘၣ်နီၢ်မုာ်လၢအဂၤ တိၢ်နီၣ်တၢ်လၢတၢ်ပှဲၤထီၣ်အိၣ်ဒၣ်က့ၤ, အန့ၣ်တၢ်မုာ်တဂၤတဂၤန့ၣ် တလီၤဂာ်သးဘၣ်နီၤ. မ့ၢ်ယတၢ်မုာ်န့ၣ်ဘၣ်မ့ၢ်မံဘၣ်ကၢ်ဒီး အမုာ်စံၣ်မုာ်ထၢ, ပမ့ၢ်ကၢ်အမုာ်တစိၢ်တလီၢ်, မုာ်တစံၣ်ဘၣ် မုာ်တနံၤခံနံၤ အိၣ်ဒၣ်က့ၤ အိၣ်ကိးမံၤကိးကၢ်, အန့ၣ်ပမၤဒ်လဲၣ်ကၢ်လၢတၢ်အဂၤ မုာ်အိၣ်ဒီးပှၤလၢအစံၣ်လၢအထၢ အခီပညီ ပမၤမၤလီၤစှၤက့ၤတၢ်နး တၢ်တမုာ်ဘၣ်, အန့ၣ်ခဲလၢာ်ခဲဆ့ဝဲဒၣ် စဲးကၢ်လၢတဲက့ၤနၤ, တဲဒီးလၢတၢ်အဂၤဒီး တၢ်အိၣ်စ့ၢ်ကီးစ့ၢ်ကီးဒီး တၢ်လၢတၢ်အိၣ်စ့ၢ်ကီးစ့ၢ်ကီးန့ၣ် ဒ်သိးတဲန့ၣ် ပအိၣ်တဂၤအိၣ်တမုာ် အိၣ်အါဂၤတၢ်နၢအုၣ်တဲဝဲဒၣ် ပှၤကညီအတၢ်ကတိၤ အိၣ်အါဂၤတၢ်နၢအုၣ်န့ၣ် တမ့ၢ်အဂုၤအဂၤဘၣ်. အိၣ်အါဂၤဘၣ်ဘျီန့ၣ် အ့ၣ်လိာ်တိလိာ် တဘၣ်ဆူးဘၣ်ဆါဘၣ်အိၣ် တၢ်န့ၣ်ဒီးမၤသးဒ်န့ၣ်န့ၣ် ပဘၣ်တိစၢၤမၤစၢၤလီၤသးဒ်လီၤ. လၢပအိၣ်စ့ၢ်ကီးစ့ၢ်ကီးလၢအမုာ် ကလဲၤလၢတၢ်မုာ်ဒၣ်က့ၤန့ၣ် ပမ့ၢ်အိၣ်စ့ၢ်ကီးစ့ၢ်ကီးန့ၣ် ပဘၣ်သ့ၣ်ညါနၢ်ပၢၢ်လီၤသး ပှၤလၢတဂ့ၤဘၣ်န့ၣ် အိၣ်ဒီးပှၤန့ၣ် ခုၣ်ထီၣ်ခုၣ်လီၤကီ ပှၤလၢတဂ့ၤဘၣ်. ပမ့ၢ်တိၢ်နီၣ်ပှၤလၢတဂ့ၤဘၣ် လီၤဆီဒၣ်ဂီၤမီၢ်စ့ၢ်ကီး မ့ၢ်တဂ့ၤဘၣ်န့ၣ် ပဘၣ်စံၣ်ကၠီၤစု ဘၣ်စံၣ်ကၠီၤစု တၢ်တိစၢၤ တၢ်မၤစၢၤ တၢ်ဟ့ၣ်လီၤ ပှၤကညီဘၣ်နီၢ်နီၢ်န့ၣ် ပဟ့ၣ်လီၤတၢ် ပကမီစ့ၢ်ကီး တၢ်ဟ့ၣ်လီၤန့ၣ် ပဟ့ၣ်လီၤရၢနီၢ်ဆီန့ၣ်ဘၣ်ဘျီ အတဂ့ၤဘၣ်အိၣ်ကီ တဂ့ၤဘၣ်အိၣ်ကီ ပတဲတၢ်ဟ့ၣ်လီၤန့ၣ် အကဲတၢ်လၢအဂ့ၤမး, မ်ကဟ့ၣ်လီၤလၢတဂ့ၤဘၣ်န့ၣ် အိၣ်လဲၤလဲၤကၢ်လီၤ, အဒိဝဲဒၣ်, အဒိဝဲ တၢ်ဟ့ၣ် ဟ့ၣ်လီၤဃီလီၤန့ၣ် တၢ်ဟ့ၣ်လီၤဃီလီၤန့ၣ် ပကတၢ်ဃီလီၤအပှ့ၤဒိၣ် တၢ်ဃီလီၤအပှ့ၤဒိၣ်န့ၣ် အိၣ်က့ၤဧါ, ဝံထယုၢ်ဃာ်စဲဒ်ဒီး ဆီဖဲနီၣ်မၤဖံး ဝံသးစူၤ ကွၢ်တၢ်န့ၣ် အစဲနီၢ်ခုန့ၣ် วิทยุดัง ลืมไป ลืมปิดวิทยุ โทษที วิทยุมันมีเสียงอยู่ လီၤစဲထုးထုးဒီး တဲဝဲဒီး လီၤဖံးလံနီၤ, မူခိၣ်ကွၢ်တၢ်န့ၣ် စဲ တၢ်စဲနီၢ်ခုန့ၣ် တၢ်စဲတခါ စဲဖံး အစဲလၢတီလဲၣ် နကအုၣ်ယထါလဲၣ်, အလီၤဘၣ်ယဒုးန့ၣ် မၤလီၤဖံးဂ့ၢ် အဂၤ ထါ ပအုၣ်ထါမူခိၣ်မး, အဂၤဒီးကနၣ်ဝဲဒၣ်ဒီး မၤနၢၤလီၤ, ထါစဲဒ်ဒီးအလီၢ် အန့ၣ် မူခိၣ်တဲတုၤဖံးအဂၤန့ၣ်နီၤ အဒိ အဝဲဒၣ်ပှၤတဂၤ ပိာ်ခွါတဂၤ ပိာ်ခွါတဂၤန့ၣ် အကဲပှၤလၢ အတၢ်အိၣ်ဒိၣ်ဆံးက့ၤ အတၢ်အိၣ်ဒိၣ်ဆံးဒီး တမ့ၢ်ဒီးအိၣ်ရၤလၢကဘၣ်နီၤ လၢတၢ်ပှဲၤထီၣ်က့ၤ ဒီးအိၣ်ဒီးပှၤတဂၤဒီး အတဖံးတၢ်တမၤ ပကိးလၢပှၤကညီဟးဃံတၢ်ခဲန့ၣ် ခိးထါန့ၣ် အဝဲဒီးသးကညီၤဝဲဒၣ်န့ၣ် အတၢ်ဟဲခိးတၢ် ဟဲဃံတၢ် ဃံစ့ အတၢ်ဟဲဖဲအဒိမဲာ်ညါန့ၣ် ကမၣ်နံၤဖး ကမၣ်နံၤဖး ကမၣ်နံၤဖဲး ဂီၤခီဒီးတဟဲလံ မတုၤဒီးဆၢကတီၢ်ဟဲ ဝဲဟ့ၣ်လီၤဝဲအစ့စဲးဘး န့ၢ်ဘၣ်စ့စဲးဘးဒီးက့ၤ မုၢ်ဆ့ၣ်ဒီးဟဲဒီးလံ ဟ့ၣ်လီၤဝဲစဲးဘးဒီးက့ၤ မုၢ်ဆ့ၣ်ဆ့ၣ်ဒီးဟဲဒီးလံ ဟ့ၣ်လီၤစဲးဘးဒီးက့ၤ န့ၣ်န့ၢ်ဘၣ်စ့စဲးဘး စဲးဘး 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 တၢ်ဆၢကတီၢ်တနွံကဲထီၣ်ခံနွံ, ခံနွံကဲထီၣ်သၢနွံ, သၢနွံကဲထီၣ်လွံၢ်နွံ, လွံၢ်နွံဒီးကဲထီၣ်တလါန့ၣ်, တလါကဲထီၣ်ခံလါ, ခံလါကဲထီၣ်သၢလါ, တၢ်ဆၢကတီၢ်န့ၣ်ညီတနံၣ်အီၤ, ဆၢကတီၢ်န့ၣ်တနံၣ် တုၤလၢတနံၣ်ဘျီဒီး အဂၤ ပှၤဂၤခီ ဒၢကစၢ်ဂၤညီ ဒၢကစၢ်ဂၤဒီး အတၢ်ဖံးတၢ်မၤတမံၤဂ့ၤတကးဂ့ၤဒီး တမၤတဒ်န့ၣ်နီၤ ဘၣ်ဘျီ အတၢ်လၢထီၣ်ပှဲၤထီၣ်အိၣ်, တၢ်လၢထီၣ်ပှဲၤထီၣ်တအိၣ်, ပှၤဟ့ၣ်လီၤတဂၤန့ၣ် အကဲဖိသၣ်ခွါဒ်ဒီး မၤဒီး တုၤလၢတၢ်နံၣ်လၢာ်ဒီးနံၣ်ထီၣ် စီၤလၢစီၤနံၣ်ဒီး အတၢ်ထီၣ်ဒၢထီၣ်လီၢ်ညါ ထီၣ်ပှၢ်လီၤဖး, ထီၣ်ပှၢ်လီၤဖးဝံၤဒီး အဂၤ အကဘၣ်မုာ်အကျိၤမုာ်အစ့ရၣ် ဒီးက့ၤ မုာ်အစ့ရၣ် မုာ်အကျိၤမုာ်အစ့ရၣ် အန့ၣ်ဘျီဒီး ပှၤဂၤန့ၣ်ဒီး ဟဲဃံဝဲဒ်ကမၣ်နံၤ တုၤလၢဆၢကတီၢ်န့ၣ်ဘျီဒီး အတၢ်ဟ့ၣ်လီၤဂၤတဘၣ် မုၢ်ဆ့ၣ်ဒီးတနံၤ လၢနံၣ်လၢလါဘျီ မုၢ်ဆ့ၣ်ဒီးတနံၤ အတၢ်ဟ့ၣ်လီၤဂၤတဘၣ် အတၢ်ကွၢ်ထီၣ် ကွၢ်ထီၣ်ဝဲဒၣ်အမဲာ် အတၢ်တဲဘၣ်လီၤန့ၣ် တၢ်နံၤညါန့ၣ် ဟ့ၣ်လီၤဂ့ၤပှၤတဘၣ် လၢအပူၤန့ၣ် ဟ့ၣ်လီၤပှၤစဲးဘၣ်ဧါ နဟ့ၣ်လီၤဒီးပှၤတဘၣ်ဒီးနၤ တခဲန့ၣ် သးကျိာ်တအိၣ် သးစ့တအိၣ် ရၤဒ်သိးလၢညါလၢၤဘၣ် တဘၣ်မုာ်အဘၣ်စၢၤကဲ သးထီၣ်ပှၢ်လီၤဖး အိၣ်ဒီးဖိအိၣ်ဒီးမါလံ တအိၣ်ဒီးတဂၤလၢၤဘၣ် တဲဝဲဒၣ်. အန့ၣ်ဘျီလၢတၢ်ဒူဒူဒီး နဲန့ၣ် နမါန့ၣ် သးစ့န့ၣ် နလဲၤဟ့ၣ်လီၤဖိမုၣ်နၤ နဟ့ၣ်လီၤနမါနၤတဲဒၣ် နဟ့ၣ်လီၤဖိမုၣ် လုၢ်အီၤဖိမုၣ် နတလုၢ်အီၤသးလၢ နဂၤန့ၣ် တဲသးစ့န့ၣ် စ့အိၣ်ဒ်လွံၢ်ဘးခါန့ၣ် တဲဝဲဒၣ် အဂၤ အတၢ်တဟ့ၣ်လီၤဘၣ်ခါန့ၣ် အတၢ်လုၢ်အီၤဖိမုၣ်တဲဝဲဒၣ်. အန့ၣ်အတၢ်ပကိးလၢအဂၤတၢ် အဂၤ ပကိးလၢ တၢ်ဟ့ၣ်လီၤဃီလီၤမၤသးဒ်န့ၣ် နဟ့ၣ်လီၤစဲးဘး စဲးဘး စဲးဘး ကမၣ်ဒ်တၢ်တမံၤဂ့ၤဒၣ် နဟ့ၣ်လီၤတပီၢ်တပီၢ်တပီၢ် တကဲလၢ ခဲလၢာ်နတဟ့ၣ်လီၤလၢၤဘၣ်န့ၣ် တၢ်လၢနတိစၢၤမၤစၢၤဒီနံၤန့ၣ် တနီၣ်ဘၣ်ဝဲဒၣ် အတကွၢ်ဘၣ်ဝဲ အတသ့ၣ်ညါဝဲဒၣ် အနီၣ်ဘၣ်ဝဲဒၣ်လၢ တၢ်နံၤညါနဟ့ၣ်လီၤက့ၤပှၤစှၤငီၢ်နၤ နီၣ်ဘၣ်ဝဲထဲအဂၤလၢ အစှၤဘၣ်ခီန့ၣ် တၢ်ဒိဒ်သိးတခါန့ၣ် ဒ်သိးနကဲပုၢ်ကဲဝဲၢ်ဒ်န့ၣ်လီၤ. တၢ်လၢနပာ်ဘျီနပုၢ်နဝဲၢ် ဒ်သိးနပုၢ် နတိစၢၤမၤစၢၤတၢ်ကဲပုၢ်ကဲဝဲၢ်န့ၣ် တိစၢၤမၤစၢၤထီဘိလီၤ. တနံၣ်တဘၣ်ဘျီ ဟ့ၣ်လီၤပှဲၤန့ၣ် ပှဲၤန့ၣ် ပှဲၤန့ၣ်, မ့ၢ်ဒီးတၢ်ဆၢကတီၢ်လၢပတဟ့ၣ်လီၤလၢၤဘၣ်, ပတတိစၢၤလၢၤဘၣ်, တမ့ၢ်ဒီး ပဟ့ၣ်လီၤစှၤလီၤတၢ်, အနီၢ်ဘၣ်လၢတၢ်စှၤလီၤခါန့ၣ်, ဒီးပဟ့ၣ်လီၤအီၤလၢအပူၤကွံာ်န့ၣ်ဒီး ခုၣ်ထီၣ်လၢခုၣ်လီၤ မ့ၢ်ဖးဖှီၣ်န့ၣ် ခုၣ်ထီၣ်ခုၣ်လီၤလံမး. အန့ၣ်တၢ်မၤသးန့ၣ် တၢ်ဟ့ၣ်လီၤန့ၣ်ဘၣ်ဘျီဘျီ, နဟ့ၣ်လီၤအီၤထီဘိထီဘိလၢအကစၢ်တတိစၢၤလီၤသးဘၣ်န့ၣ် အတကဲတၢ်ဂ့ၤဘၣ်. ပကိးလၢအဒွဲဘၣ် ဒ်သိးနဖိနလံၤန့ၣ်ဒီး နဟ့ၣ်လီၤတၢ်, နဒွဲဘၣ်သးနီၢ်ဆီန့ၣ်, နဒွဲဘၣ်သး ဒွဲဘၣ်သး ဒွဲဘၣ်သး တုၤလၢတၢ်ဆၢကတီၢ်လီၤနါလီၤကျံပှၤတိၢ်န့ၣ်, နမ့ၢ်တတိစၢၤမၤစၢၤလီၤဘၣ် နတဒွဲဘၣ်လၢသးလၢ ကဲထီၣ်က့ၤတၢ် အလၢပကိး တၢ်ကိၢ်တၢ်ဂီၤတအ့ၣ်လိာ်တိလိာ်မုၢ်နီၤ. အန့ၣ်ပှၤကညီန့ၣ်မၤသးဒ်န့ၣ်, တၢ်တမံၤဂ့ၤကးဂ့ၤ ပတိစၢၤပှၤန့ၣ် တဘၣ်တိစၢၤထီဘိဘၣ်, တိစၢၤထီဘိဘၣ်. ဒ်သိးလၢ ပှၤကညီနွံကၠးအံၤ, တဲဒၣ်ပှၤကညီနွံကၠးအံၤန့ၣ် အဂၤတဂဲၤဖှံသီဘၣ်. အဃိမ့ၢ်နကွၢ် တၢ်နွံကၠးအံၤ ယကတဲန့ၣ် တၢ်နွံကၠးအံၤ တဂဲၤဖှံသီဘၣ်. အဃိမ့ၢ်စ့ၢ်ကီးဧါ နပုၢ်နဝဲၢ် မ့ၢ်မၤသးနွံကၠးန့ၣ် ထးဘၣ်ဖှံသီအသး တၢ ဃ့တၢ်တိစၢၤထီဘိ, ပှၤလၢအဃ့ကၠိတၢ်တိစၢၤ ขอความช่วยเหลือตลอด 24 ชั่วโมง န့ၣ်, ဃ့တၢ်တိစၢၤမၤစၢၤလီၤ. ပှၤတိစၢၤအဝံၤဒီး ဝံၤအန့ၣ်ခါ, ဃ့ဒီးလၢအန့ၣ်ခါ, တိစၢၤဝံၤအန့ၣ်ခါ, ဃ့ဒီးလၢအန့ၣ်ခါ, ဃ့ဃ့တၢ်ထီဘိ တတိစၢၤတမၤတဖံးတၢ်တမၤတၢ်, အန့ၣ်ပှၤကညီလၢအဃ့တၢ်ရၤနုာ်ကၠီ ဃ့တၢ်ထီဘိ, အန့ၣ်န့ၣ် တဂဲၤဖှံသီဘၣ် ပှၤကညီဒ်ကၠးအံၤ, ဒ်သိးနဂိၢ်မီၢ်စ့ၢ်ကီးန့ၣ်ဘၣ် နကွၢ် နအိၣ်ဒီးနဂိၢ်မီၢ်စ့ၢ်ကီးန့ၣ်လီၤ. ဃ့တၢ်ထီဘိလီၤ. တသ့ၣ်ညါမၤတၢ်ဘၣ်. နလဲၤတိစၢၤ, နတိစၢၤဒီး စူးကူစါကူ နတိစၢၤတမၤ, အတမၤတၢ်, တမၤဂ့ၤတမၤဝါ တဖးတနါ တမၤထီၣ် ပကိးဒဲး ထုးထီၣ်စူးထုးထီၣ်စါ မၤတၢ်လၢအဂ့ၤဒီးဝါထီၣ်ဘၣ်. မ့ၢ်တဘၣ်တိစၢၤထီဘိလီၤ. နဂိၢ်မီၢ်န့ၣ် နမ့ၢ်နဖှံသီပှၤတဂၤဂ့ၤဂ့ၤဧါ, အမ့ၢ်မ့ၢ်လၢနတိစၢၤထီဘိလီၤ. တဟဲတိစၢၤနၤ တမၤစၢၤနၤ, တၢ်မ့ၢ်တၢ်ဆၢကတီၢ်လၢလီၤနါလီၤကျံန့ၣ်ဒီး အဂၤနလီၤနါလီၤကျံ နတထံၣ်အမဲာ်ဘၣ်. အဝဲမ့ၢ်လီၤနါလီၤကျံဃ့ဒီးလံ တိစၢၤဒီးလံ, ဃ့တၢ်တိစၢၤဒီးလံ, ဃ့တၢ်ထီဘိ, မ်ယတၢ်တကဲထီၣ်တၢ်နီတမံၤဘၣ်. တမၤဘျုးတမၤဖှိၣ်တၢ်နီတမံၤဧါ, တကဲဘျုးကဲဖှိၣ်တၢ်နီတမံၤဧါ. အန့ၣ်ဒ်န့ၣ် တဂဲၤဖှံသီဘၣ် တၢတမံၤနီၤ တၢတမံၤ. ခံမံၤတမံၤန့ၣ် ဂိၢ်မီၢ်စ့ၢ်ကီး ပှၤလၢနသ့ၣ်ညါစ့ၢ်ကီး ပှၤလၢအတသ့ၣ်ညါတၢ်လီၢ်တၢ်ကျဲဘၣ်, တသ့ၣ်ညါတၢ်ဆၢကတီၢ်ဘၣ်, ပကိး အတသ့ၣ်ညါအဂၤ တၢ်အဲၣ်ဒိးမ့ၢ် တၢ်ဖးကဲတၢ်ခီ စ့က့နီၤ, ပကိးလၢအတသ့ၣ်ညါ เกรงใจ တၢ်ဘၣ်, မ့ၢ်တဲလၢ ဇိကၠီတဲဝဲဒၣ် เกรงใจ ခီပညီ တၢ်ဂၤတၢ်မိၣ်မၤစၢ်လဲၣ်ဒီးမၤ, တၢ်မိၣ်ဃါညါလဲၣ်ဃါ, တၢ်မိၣ်လဲၤစၢ်လဲၣ်လဲၤ, တၢ်မိၣ်က့ၤစၢ်က့ၤ, တသ့ၣ်ညါတၢ်ခိၣ်တၢ်ခံ, တသ့ၣ်ညါတၢ်အဂၤဖးကဲ ဂိၢ်မီၢ်စ့ၢ်ကီး ဖးကဲစ့ၢ်ကီးဘၣ်, ပကိး ความเกรงใจ ဒီး เกรงใจ လၢစၢ်ဘၣ်. တၢ်မိၣ်တိ တၢ်မိၣ်တဲ တၢ်မိၣ်လဲၤ တၢ်မိၣ်က့ၤ မၤစၢ်ဒ်ပကိးလၢ မၤတၢ်ထဲအဂၤ တၢ်လၢတၢ်ဘၣ်စးတကး တသ့ၣ်ညါ ขอบ တသ့ၣ်ညါ เขต ขอบเขต န့ၣ် ခီပညီ တၢ်ဒိၣ်တၢ်ဆံး တၢ်ဖုၣ်တၢ်ထီ ပကိးတၢ်ပာ်မံပာ်ပှၢ် တဖးကဲနၤန့ၣ် ကဲ ဆိကမိၣ်တဲဂိၢ်မီၢ် တၢ်ဂိၢ်မီၢ်ဂ့ၤဂ့ၤန့ၣ် နဘၣ်ဖးကဲလီၤစၢ်က့ၤအီၤ, နဘၣ်ဖးကဲ ပကိးဖးမဲာ်ဖးနၤဂၤနီၤ, နဘၣ်ဖးလီၤသးမဲာ်ဖးလီၤသးနၤက့ၤန့ၣ်, ပှၤကညီလၢတဖးနမဲာ်ဖးတနၤဘၣ် နမိၣ် ဘၣ်ဘျီတၢ်တဂ့ၤတဲလၢ အဂၤပာ်ကျါဒီးတဲ တဲနက့ၤန အန့ၣ်န့ၣ် ပှၤကညီဒ်န့ၣ် တဘၣ် တမိၣ်ဖျဲညါလဲၣ်ဖျဲခီဒ်န့ၣ် အဂၤပကိးလၢအထးခိၣ်ဘ့ၣ် အစံးတအိၣ်ဘၣ်န့ၣ်နီၤ, အဖှူဝဲတစဲးဘၣ်ခါန့ၣ် အန့ၣ်ပှၤကညီဒ်န့ၣ်န့ၣ် တဂ့ၤလၢဖှံသီဧါ, တဂ့ၤဖှံသီဧါ, အန့ၣ်ခံကးတကး သၢကးတကးဒီး ပှၤလၢအဃ့လိာ်နစ့, ဃ့လိာ်နစ့န့ၣ် ညီ, မ့ၢ်တဲလၢဆၢကတီၢ်ဃ့လိာ်ထဲစ့လီၤ, မ့ၢ်ဒ်ဟ့ၣ်လီၤခါန့ၣ် တဘၣ်တၢ်ဆၢကတီၢ်နီတခီဧါ, ဃံခါန့ၣ်ဒီးညီ ဃံဝဲဒီး မ့ၢ်န့ၣ်လီၤချ့ချ့, အဟ့ၣ်လီၤနၤခီန့ၣ်ဒီးနီၢ်ကတုၤလီၤ. တၢ်ဆၢကတီၢ်တုၤလၢဟ့ၣ်လီၤလၢတဟ့ၣ်လီၤဘၣ်, ဟ့ၣ်လီၤနးနး ဟ့ၣ်လီၤကျံကျံ အန့ၣ်အပှၤကညီလၢ အဃံလိာ်န့ၣ်က့ ဝံၤဟ့ၣ်လီၤနးတချံန့ၣ် တဂ့ၤဖှံစီနီတက့ၢ်ဧါ, တဂ့ၤဖှံစီဧါ. အကဲတၢ်တၢ်တဲာ်ဖး ဒီးတမံၤဒီးက့ တၢ်မ့ၢ်ကဲဂိၤမီၢ်စ့ၢ်ကီးလီၤစၢ်န့ၣ် တပာ်ဃံလိာ်လီၤစၢ်က့ဘၣ်စွဲ, တဲနၤ, လၢလၢတၢ်က့ခါန့ၣ် ဘၣ်ဘျီန့ၣ် ဂိၤမီၢ်စ့ၢ်ကီးလီၤစၢ် စံၣ်ခီစံၣ်ငါလၢ မ့ၢ်ဃံလိာ်လီၤစၢ်က့ဘျီဒီး မၤသးဒ်န့ၣ် မ့ၢ်တၢ်မ့ၢ်လီၤနးလီၤကျံတဲတစဲးဧါ, လီၤနးလီၤကျံတဲ တိစၢၤမၤစၢၤဝံၤ မ့ၢ်တုၤဒီးဆၢကတီၢ်ဒီးဟ့ၣ်လီၤထံဃီ, မ့ၢ်တနဲဒံးဘၣ်ဒ်လဲၣ်ကလဲၣ်ဒီး ဝံသးစူၤဘၣ်တဲ ဘၣ်ဃုန့ၣ် ဘၣ်ဃုဘၣ်မၤ မံၤခွါမလၢဖံဆီ လီၤတံၢ်လီၤဆဲး, အန့ၣ်န့ၣ် ပကိးလၢတၢ်ဃံလိာ်က့ခါန့ၣ် အမ့ၢ်လိာ်တဒိၣ် တဘၣ်ဃံလိာ်လီၤစၢ်ဘၣ်, တၢ်လီၤဖးလီၤစၢ်, တၢ်ကၠီစုလီၤစၢ်, တၢ်အ့ၣ်လိာ်တိလိာ် တၢ်ဆံးစၢ်တၢ်ဖးဒဲး တၢ်ကွၢ်လီၤစၢ်မုၢ်လၢ တၢ်ဃံလိာ်က့ခါန့ၣ်ရၣ်, မုၢ်ဆ့ၣ်ဂီၤဒီးမၤသးဒ်န့ၣ်, အန့ၣ်ဒီး လၢဃံန့ၢ်တၢ် တဟ့ၣ်လီၤက့ၤနၤဘၣ်ခါန့ၣ် တဂ့ၤဖှံစီဧါ, ပှၤညီဒ်န့ၣ်, အန့ၣ်သၢကၠးတကၠး, သၢကၠးတကၠး, လွံၢ်ကၠးတကၠးဒီးန့ၣ် ပှၤညီလၢ အမၤပူၤဖျဲးဒၣ်အကစၢ်တဂၤန့ၣ် မၤဒ်လဲၣ်လၢဟ့ၣ်လၢအပူၤဖျဲးလၢအကစၢ်တဂၤလီၤ. မၤပူၤဖျဲး ပကိး เอาตัวรอดเป็นที่ตั้ง เอาตัวรอด တၢ်မ့ၢ်ခုၣ်တၢ်တမံၤဂ့ၤန့ၣ် မ့ၢ်လၢအကစၢ်ပူၤဖျဲး, ကွၢ်လၢကစၢ်ပူၤဖျဲးဘျီဒီး ပှၤဂၤဃုန့ၣ် ကမၤသးဒ်လဲၣ်, ကၠီဘူၣ်ကၠီဃၣ်, တဟဲအံးတဟဲကွၢ်, တအံးတကွၢ် တအံးတကွၢ်ဂ့ၤ အဂၤ ဂိၤမီၢ်စ့ၢ်ကီး တအံးတကွၢ်ဂ့ၤပှၤဘၣ်. ဒ်ကန့ၣ် ပှၤညီဒ်ကန့ၣ် တဂ့ၤဖှံစီဧါ, တဂ့ၤဖှံစီနီတကဲးဧါ, အန့ၣ်အဂၤ ပကလဲၤလီၤ လွံၢ်ကတကး လၢဂိၤမီၢ်စ့ၢ်ကီးလၢ ဂ့ၤဂ့ၤနီၤ ပှၤလၢ ပတဂ့ၤဖှံစီဘၣ်, ဂ့ၤဖှံစီ, အန့ၣ် လွံၢ်ကတကး, လွံၢ်ကတကးလၢ လွံၢ်ကတကး, ယဲၢ်ကတကးဒီးန့ၣ် အဂၤ အကွဲနၤလဲၤ တဲဒၣ် ชวนไปทำแต่อะไรที่ไม่ดี ကွဲနၤထဲ လဲၤတၢ်လၢတၢ် အဂၤ တၢ်လီၢ်တၢ်ကျဲတၢ်တဂ့ၤတဘၣ်တမုာ်ဘၣ်န့ၣ် ဟါနၢ်စံာ် ဟါနၢ်ကၠိ ကွဲနၢ်စံာ် ကွဲနၢ်ကၠိ လဲၤလိာ်ကွံာ် လဲၤလိာ်ကွဲ လဲၤအီၣ်တၢ်မူ လဲၤအီၣ်တၢ်ကွဲ လဲၤလိာ်ကွံာ်လိာ်ကွဲဒီး ကၣ်ဖးနိကၣ်ဖးနါကန့ၣ်နီၤ, အန့ၣ်နီၤ ခီပညီ တၢ်လဲၤခါလဲၤတဘၣ်န့ၣ် ကွဲနၤ နကွၢ်နပှၤတဂၤဂ့ၤဂၤ မ့ၢ်ဟးကွဲနၤလၢ လဲၤတၢ်လၢတဂ့ၤလၢတဘၣ်ဘၣ်, ထူကၠူနဲၣ်ကျဲနၤ တၢ်လၢတဂ့ၤတဘၣ်ဘၣ်န့ၣ် မၤဟးမၤလိာ်ကူမံ ဟးမၤလိာ်ကူမၤတၢ်, လဲၤကွဲနၤ လဲၤအီၣ်ဂုၢ်တၢ်, လဲၤစံၣ်တၢ် လဲၤပျီတၢ် လဲၤမၤဟးဂူာ်ဟးဂီၤတၢ် တုၤမ့ၢ်ကွဲလဲၤမၤဘူၣ်မၤဘါဘၣ်, မၤဒဲဘူၣ်ဒဲဘါ, အန့ၣ်ပှၤညီမ့ၢ်မၤသးဒ်န့ၣ် တဂ့ၤဖှံစီဘၣ်, တဘၣ်ဖှံစီပှၤလၢအကွဲနၤလၢ လဲၤကျဲလၢတဘၣ်ဘၣ်, ကၠီဝဲဒၣ်လၢပကိး ကျဲလၢ အတဘၣ်ဘၣ်, อบายมุข อบายมุขန့ၣ် မ့ၢ်ဟးမုၢ်ခံမုၢ်နၤ, ဟးအီၣ်တၢ်မူတၢ်ကွဲ, ဟးလိာ်ကွံာ်လိာ်ကွဲ, ဟး ပကိး ဟး လဲၣ် ဟးလူလီၢ်, လၢတကဲဘျုးကဲဖှိၣ်ဘၣ်န့ၣ် အန့ၣ်ယဲၢ်ကတကး, ဃုကတကးဒီး ဃုကတကးန့ၣ် ပှၤလၢ အတဲပှၤကမီၢ်, တဲတၢ်လၢတၢ်ကမီၢ်န့ၣ် ပှၤလၢပတတဲကမီၢ်ဘၣ်န့ၣ် တအိၣ်ဘၣ်, ကိးလၢဂၤန့ၣ် ပတဲကမီၢ်, မ်ကဒီးန့ၣ် ပှၤတဂၤဂ့ၤနကွၢ်, နဖှံစီ ပှၤတဂၤဂ့ၤဝဲန့ၣ် အတဲဒီးပကမီၢ်လီၤ. လၢပှၤဂၤန့ၣ်အတၢ်မၤသးဒ်အံၤဒ်န့ၣ်, အတဂ့ၤဘၣ်ဒ်န့ၣ်ဒ်န့ၣ် ဘၣ်လီၤတဲဒီးပကဃုအီၤ, အကစၢ်န့ၣ်တကွၢ်လီၤအသးဘၣ်. နၤဂၤလဲၣ် မ့ၢ်တိၢ်နီၣ်တဲဒီးပကဃုအကမီၢ်န့ၣ် တဂ့ၤဖှံစီနီတစဲး ပှၤညါလၢအတဲပကမီၢ်ဆိန့ၣ် အဂ့ၤအဒၢတဲ အအၢအဒၢတဲ အဂ့ၤဒၢတဲတစဲး အအၢတဲတစဲး အန့ၣ်ဒီး ပှၤညါလၢကမီၢ်တဘၣ် တလိၣ်လၢတဲဒၣ်ဒၣ် တၢ်ကမီၢ် ပှၤလၢအတဲပကမီၢ်တၢ်န့ၣ် တဂ့ၤဖှံစီဧါ, တဂ့ၤဖှံစီဧါ, အန့ၣ်ဃုစးတစး နွံစးတစး နွံစးတစး, ပှၤကိးလၢပှၤလၢအတိၤတၢ်တမုာ်တဲတၢ်တမုာ်ဘၣ်, အယၣ်ဖး ပှၤလၢအယၣ်ဖးန့ၣ် တဂ့ၤဖှံစီနီတစဲးဘၣ်, မၤတၢ်တဘၣ် တိၤတၢ်တဘၣ် ဆိကမိၣ်တၢ်တဘၣ် လၢ လီၤဆီဒၣ်လၢတၢ်ပီးတၢ်တဲ, တဲတၢ်အိၣ်ထဲတၢ်ဒုးဒွဲၣ်, တဲတၢ်ဒီးအိၣ်တမုာ်တခုၣ်ဘၣ်ညါ တဲတၢ်တမုာ်ဘၣ်ညါ, ဃါလိဃါလီၤ, အဃိဒီးတယူးယီၣ်တဖးကဲတၢ်ဘၣ်, တသ့ၣ်ညါ ပှၤဒိၣ်ပှၤထီ, အန့ၣ်ခါန့ၣ် တဂ့ၤဖှံစီဘၣ်. အန့ၣ်ပှၤလၢတဂ့ၤဖှံစီဘၣ် ခဲလၢာ်ခဲဆ့ဝဲဒၣ် နွံမံၤကး နွံဂၤနွံမံၤဝံၤန့ၣ် ပဂ့ၤထံကၠီၤစုၤအီၤ, နမ့ၢ်ဖှံစီနၤပှၤနွံကးန့ၣ် ပကိးလၢ နတတိၢ်နီၣ်တၢ်မုာ်တၢ်ခုၣ်ဘၣ်, နအိၣ်ဒ့တၢ်ကိၢ်တၢ်ဂီၤလီၤ, နဒိၣ်ဒီးထီဒီးတသ့ဘၣ်, အိၣ်ဒ့နလီၤအုၣ်လီၤစၢၤဆူ လၢပှၤဃီ, မ့ၢ်တိၢ်နီၣ်ပှၤနွံကးအံၤန့ၣ် ဘၣ်ထံကၠီၤစုၤ ဘၣ်စုကၠီၤစုၤသး, အန့ၣ်ခဲလၢာ်ခဲဆ့ဝဲဒၣ် လၢတၢ်ဆၢကတီၢ်မုၢ်နၤခီနၤညါအံၤ, တဲနၤဘၣ်ဃးလၢတၢ် အဂၤ စ့ၢ်ကီးတၢ်သ့ၣ်ညါလၢတၢ်မုာ်အသၢပတီၢ်အိၣ်မူမုၢ်ဆ့ၣ်ဂၤလၢပတိၢ်နီၣ်လၢသး တၢ်မုာ်တၢ်တမုာ် ဒီးတၢ်ဖှံစီလၢသး အကဲတၢ်လိၣ်ဒိၣ်ယဲနီၤနီၤ, ပှၤကီလၢဂၤန့ၣ် ပဘၣ်ဖှံလၢစီလၢသးကိးဂၤ, ဖှံစီလၢသး လၢအဂၤ လၢတၢ်အိၣ်တၢ်ဆိး လၢမုၢ်ဆ့ၣ်ဂီၤဟါနီၤ. တၢ်ခဲတၢ်ဆၢကတီၢ်အိၣ်ဂ့ၤ 17 နၣ်ထံၣ် မုၢ်ခီၣ်ထိဃီဝဲတဂၤဂၤလံနီၤ, ဒီးနဂၤက တိၢ်ဒိၣ်တိၢ်ကၠိ ဒီးထိဃီပှၤ စဲးလၢဘၢထိလၢစး 089 955 0219 အိၣ်ဖဲလဲၣ်တီလီၤ. တၢ်မိၣ်ဘိးဘၣ်သ့ၣ်ညါဒ်လဲၣ်ကလီၤ, တၢ်မိၣ်ကၢ်သးတၢ်ဒ်လဲၣ်ကလီၤ, တဲစကံၢ်တဲစကီဒ်လီၤ, လၢတၢ်ဆၢကတီၢ်အိၣ်ဂ့ၤ 15 နၣ်ထံၣ်ခါအံၤ, ဒီးစဲး အိၣ်လၢခူလၢဝ့ၢ်ပူၤဧါ, အိၣ်လၢအဂၤ ကစၢၢ်ကလိဧါ တတီၢ်ဂ့ၤတီၢ်ဂ့ၤ မူခိၣ်စူၤမူခိၣ်လီၤဒ်လဲၣ်ကလီၤ, စဲးဧါတစဲးဧါ, မၤသးဒ်လီၤ, မုၢ်ခီၣ် ဟဲခီတစးလၢဘၣ်လၢတိၤတၢ်ဒံး, ဘၣ်လၢတိၤတၢ်, ဒီးအိၣ်လၢ Facebook ပူၤ ကနၣ်ဒီးလၢ စးတၢ်နဝံတယိၣ် တတီၢ်ဂ့ၤတီၢ်ဂ့ၤ, တတိၢ်ဒိၣ်တိၢ်ကၠိစဲးနီၤ, လၢတၢ်ဆၢကတီၢ်မုၢ်နၤခီနၤညါအံၤ လၢဘၢထိလၢစး 089 955 0219, 089 955 0219. တၢ်ဆၢကတီၢ်လၢ ပဟဲတိၢ်နီၣ်လီၤသးလၢ မုၢ်ဟါလီၤ, တၢ်ဆူညါန့ၣ် တၢ်စူၤလီၤမၤဟါတဃၣ်, စူၤလီၤဘျုးလၢ်နံၤအီၤ, စူၤလီၤလၢဝံၤဒီးမုၢ်လၢအဂၤထံ, ထံလုၢ်ဒီး တတီတတီ ပံကၠိ, ပံကၠိအိၣ်ထီၣ်, မ့ၢ်ဒ်လၢ တဆံးစရၣ်န့ၣ်တဲဝဲ ပံကၠိအစူၢ်အိၣ်တအိၣ် ဒီးအရၢဘၣ်ဖးရၢလံက့ၤ, ဒီးဘၣ်ပလီၢ်ပဒီး မ့ၢ် တလီၤစးဟဲဂီၤတစးလံနီၤ, ပှၤဂၤ ထံ စဲးစဲးလီၤအံၤ, စဲးအံၤ, တစဲးလၢဝံတယုၢ်လီၤ, တလီၤခီဆၢ, တစဲး กราบนมัสการครับครูครับผม ဒ်လဲၣ်ပာ်လီၤ, အဝဲစုခံလီၤ, ครับผม ဒ်လဲၣ်ဒ်ညါအံၤ ဒီးစူၢ်ဘံလံဧါ, ဒီးစူၢ်ဘံအကါ တၢ်ကၢ်ဖးထီလံဧါ. တစူၤလၢၤဘၣ်န့ၣ်န့ၣ် တၢ်အၢခံအၢခံဒ်ကဲ လိၣ်ဂီၢ်ခဲဂီၢ်မ့ၢ်ကစူၤဒံးဧါ တဘၣ်န့ၣ်န့ၣ်. ကွၢ်ဂၤလၢပျၢ်ဝတူထံမး ကွၢ်ထံ ကွၢ်လၢအဂၤထံ กรมอุตุထံ တၢ်ဆှၢညါန့ၣ် အတဲဝဲဒၣ်တၢ် ภาคเหนือန့ၣ် วันที่ 12 13 တနံၤညါ 12 13 န့ၣ် အအိၣ် 30 40 ကဲ လၢ วันที่ 14 15 16 17 18 န့ၣ် အိၣ်အါ တၢ်ဘၣ်စူၤကလုၢ် အိၣ်လၢ 60 တုၤလၢ 70 ညါဒီး 70 ဒီး ခဲတဂီၤခဲတဂ့ၤ မ့ၢ်တၢ်နံၤညါန့ၣ် ကကွၢ်တၢ်အုၣ်န့ၣ် အလဲၤတဒုကဲ ဘၣ်တတီမူခိၣ်စူၤ ပတဲလၢ မူခိၣ်စူၤလီၤ မဟါနံၤပှဲၤန့ၣ် ထံအိၣ်ဒိၣ်ဆံးယဂၤ လၢထံဖိကျိ မုၢ်ထံဃဲထံဖိကျိယၤန့ၣ် ဖးနးယဲၢ်နီၤ ထံတပီၢ်နီၢ်ကဲနီၤ မ့ၢ်ပမၤလၢနမိၢ်ကျိထံဖးဒိၣ်ကျါန့ၣ်ဒီး ကကူညါကဲနီၤ တၢ်မူခိၣ်စူၤလၢပှၤထီၣ် တီတီတုၤလၢထံဖိဃဲယၤန့ၣ် တအိၣ်နီတဘျီဒံးဘၣ်န့ၣ်နီၤ အန့ၣ်ဒ်န့ၣ်နီၤ တဖးဆူၣ်ဖးဆါ အိၣ်ဃီနံၤတၢ်ဘျုးနီၤ တၢ်ဘျုး တၢ်ဘျုး ဖီ ပဒီးလၢစီၤတစဲးဒီး လီၤအံသး တုၤလီၤခီဆၢ ပဝါနဝါစဲးလံ ဝါစဲးခီဆၢ အလီၤဖံးဒီးခံစဲးလၢဒီး ထိလၢစီ ထိလၢစီ စဲးမူခိၣ်ခါစီလၢ ထိလၢစဲးဒီး ဘျီမ့ၢ်စီလၢစဲးဘျီ လီၤ ပရပ်စဲးမၤတၢ်လီၤဖံးခဲလၢ နထိလၢစီနီၤ မူခိၣ်ဂၤလၢ အထိၣ်ဃီၤပှၤ ပတန့ၢ်ရၣ်ဘၣ်နီၤ တူလၢစီဒီး တူလၢစီဘျီဒီး 089 955 0219 တဲစကံးတဲစကီးန့ၣ် တဆၢကတီၢ်ဝဲ 12 နၣ်ထံၣ် လၢတၢ် မုၢ်နၤခီတၢ်နၤညါ လၢ တၢ်ကိၢ်လူကိၢ်လီၤဒုးမး ယအိၣ်လၢစတၢ်နံၤဝံၤယုၢ်တခဲန့ၣ် ကိၢ်လူကိၢ်လီၤဒုးမးအံၤ တၢ်ကိၢ်လူကိၢ်လီၤဒီး မၤလၢပကၠိအိၣ်ဒီး ပူၤဘ့ၣ်ပူၤဘ့ၣ်ဒီးအံၤ ပကၠိအိၣ်ဒိၣ်ဆံးအီၤအံၤ တဲပလီၢ်ပဒီဘၣ်ဘျီ ပလီၢ်စ့ပလီၢ်ဘၣ်လၢၤဘၣ်ပကၠိအိၣ် ကလဲၤကါကၠိဒီးပဲာ်ပီၤ မ့ၢ်ဒီးပ့ၤမီၢ် အတုၤလီၤခီဆၢ တပၢ်လီၤ คนไทยคนเมืองอยู่เมืองใด วาที่มาแต่วานะคะ เสียงได้ โอ้ ถ้าจะฮ้อนเนาะ ในเมืองถ้าจะฮ้อนเนาะ ว่าพัดลมดังตุ๊ๆ นะ ฮ้อนแต่บนดอยนี่บ่ค่อยฮ้อนเท่าใด แต่ก็ โห อ๋อ ดีแล้วค่ะ โอ้ ดีแล้ว ขอบคุณเจ้านักที่ฟังติดตาม ก็ขอบคุณเจ้านักเด้อที่ให้กำลังใจ มีโอกาสมาแอ่วกัลยาพ่องเน้อ ว่าจันทร์เคยมา อ๋อ มีโอกาสได้ขึ้นมาเด้อ ผ่าน แม่ริม สะเมิง สะเมิง แม่ริม แม่แตงเนี่ยกะ ผ่านกะ นั่นเนาะ มีโอกาสก็มาแอ่วกะเนาะ เจริญพร โอ้ จะแม่ริม โอ้ ตัวเมืองถ้าจะฮ้อนเนาะ ประเดี๋ยวนี้เนาะ วัดจันทร์นี่จะว่าฮ้อนก็ดีอยู่ กลางคืนก็ต้องห่มผ้าอยู่นะ ห่มผ้าได้อยู่นะ แต่ถ้าตัวเมืองนี่ ในเมืองอย่างเช่นว่าแม่ริม แม่แตง หางดง เนาะ อำเภอเมืองนี่ ถ้าจะฮ้อนกว่าเนาะ อันนี้นี่ห่มผ้ายังได้สบายๆ อยู่นะ แต่ว่าก็กลางวันก็ฮ้อนเหมือนกันเนาะ ตอนแลงนี่เย็นสบายๆ เด้อเนาะ บ่ค่อยฮ้อนเท่าใด แทบบ่ต้องใช้พัดลมนะ นี่บ่เคยใช้พัดลมหรอก พัดลมนี่นะ บ่ใจ๊ก็อยู่ได้เนาะ บรรยากาศแตกต่างกันไปเนาะ ใผจะอู้จะจ๋าจะได้ก็โทรมาได้เนาะ อู้จ๋ากันไปเนาะ 0899550219 လၢဖါတံၢ် လဲၤပာ်ဒီးလီၤ เนาะ လၢကတိၤဒိၣ်တိၤကၠိ လၢတၢ်ဆၢကတီၢ် တၢ်တနၤညါ တၢ်ဆၢကတီၢ်တၢ်ဆူညါအံၤန့ၣ် ဒ်သိးတဲမုၢ်ခီန့ၣ် အတဲ တၢ်ဖိဃၢ်စူၣ်ဒ်ကၢ် ဘၣ်နီၢ်နီၢ်ဘၣ်ဘျုးလၢဂၤလံ အမ့ၢ် ပဒ်သိးကဲဒ်သိးတၢ်ဆါကိၢ် ကဲဒ်သိးတၢ်ကဘုၣ်ပှၤ เป็นไข้ ဝံၤဒီး လီၤဘှံးလီၤတီၤ မ့ၢ်လဲၤလၢတၢ်ဆါတံၢ်တဲ တၢ်ဖိဃၢ်စူၣ် တၢ်ဖိဃၢ်န့ၣ်လဲၤတီတဘၣ်ဘၣ်နီၤ မ့ၢ်ဒ်ဒီးပံၤကၠိဒီးခဲဒီး ဘၣ်ပလီၢ်ပဒီက့ၤ မ့ၢ်မံဒီးမံလၢပာ်စၢၤပဲာ်ပီ ပဲာ်ပီမ့ၢ်တအိၣ်ဒီး ဘၣ်အိၣ်ဒီးတစံးတပျၢ်ဒီးက့ၤဒီး ပံၤကၠိ အိၣ်ဖးရးထီၣ်နီၤ ပဘၣ်ပလီၢ်ပဒီလၢပံၤကၠိဒီးက့ၤနီၤ လၢတၢ်ဆၢကတီၢ် တၢ်ဆူညါတၢ်ကၠိခါအံၤ နီၢ်မဲထီၣ်ဂ့ၤ နီၢ်မူခိၣ်ကၠိလၢလၢနီၢ်ဒီးမဲထီၣ်ဂ့ၤဒီး တၢ်လၢပစူၣ်အီၤန့ၣ် တၢ်စူၣ်တၢ်ဖျါနစူၣ်အီၤဒီးတဂ့ၤမုာ် နီၢ်န့ၣ်နဂၤဖှံလီၤက့ၤအီၤလဲၣ်န့ၣ် မဲထီၣ်ဝဲဂ့ၤကဆီ နီၤ မူခိၣ်ကၠိလီၤဒီး နွံခံနွံဒီးလဲၤလါ မဲထီၣ်ဝဲန့ၣ် အဘီၣ်ဒီးန့ၣ် နီၢ်မ့ၢ်ကလဲၤသ့ၣ်ညါဘၣ် မ့ၢ်ဘၣ်လဲၤဝဲခုၣ်ထီၣ် ဘီၣ်အုၣ်လုၢ် ဘီၣ်အုၣ်လုၢ်ဒ်သိးညါအီၣ်ဘၣ်တၢ်ဝံၤလဲၣ်လဲၣ် ဒီးတၢ်စူၣ်တၢ်ဖျါလၢပစူၣ်အီၤဒီး လီၤထံ တ့လီၤ အတၢ်အ့ၣ်တၢ်ဆံၣ် ဒိးဝဲတကဲ ဒိးဝဲတကီ တၢ်ခါန့ၣ်တၢ်မၤသးန့ၣ် တၢ်တ့လီၤဒၣ်ဝဲဒ်န့ၣ်လီၤနီၤ တဲတစံး တၢ်တ့လီၤဒၣ်ဝဲဒ်န့ၣ် လၢအဂၤ တၢ်ခုထီၣ်ဒၣ်ဝဲဒ်န့ၣ်မး မၤတစံး တၢ်အိၣ်တၢ်ဆိး ကိးမံၤကိးကၢ်တၢ်ဟးဆူၣ်သါ ဘၣ်နၢ်ပၢၢ်ခီဖျိ လၢတၢ်ကိးမံၤကိးကၢ်လၢ အဂၤ အခုထီၣ် အန့ၣ်လၢ တနံၤခံနံၤန့ၣ် မူခိၣ်ကစူၤလီၤဝဲဒ်ဒီး ဘၣ်နီၢ်နီၢ်ဒီး အဂၤ ကစူၣ်လီၤဖျါလီၤတၢ်တမံၤဂ့ၤတကၢ်ဂ့ၤ ဘၣ်ဖးဆူၣ်ဖးဆါက့ၤ မ့မ့ၢ်လၢဘုၣ်ဃုဂၤန့ၣ်ဒီး တၢ်ဘၣ်လၢအဂ့ၤ ဘုၣ်ဃုဂၤန့ၣ် တၢ်ဘၣ်လၢအဂ့ၤ လၢ အအိၣ်ဘၣ်ထံဒိၣ်ဒိၣ်ဆံးဆံးန့ၣ် ကဲမး ကဲ တဒ်သိးလၢ ဆံး ဆံးကၢ်ဘၣ် မုာ်ထံဘုၣ်အနီ ထံမ့ၢ်တအိၣ်ဘၣ်ဒီး ဖးနးမးက့ၤ ဒီး တၢ်ကိးမံၤကိးကၢ် တၢ်အိၣ်တၢ်ဆိးမၤသးဒ်န့ၣ် တလီၤစၢ်ထိဒီးပှၤလၢအဒၢးဒီး လၢအဒၢးဒီးန့ၣ် နဂၤထိပှၤလီၢ် လၢစၢ်ကဲလီၤတံၢ်န့ၣ် ထိပှၤလၢအဒၢးဒီး လီၤလီၤ အိၣ်ဘျီအံၤ ဟါ တသ့ၣ်ညါဘၣ် ဘၣ်လၢ ဘၣ်လၢယကၢ်ရဲၣ်ကးဒံး ခီကဲလီၤထံ တကၠိၣ်လဲၤထီၣ်ဂၤ တကၠိၣ် ဒ်န့ၣ် တမိၢ် ထိတူၢ်ဒိၣ်တိကၠိ ဒီးလဲၤခါလီၤလီၤ စဲဒၣ်လဲၤကၢ်လီၤ တလၢစး ခံဒၢခံဒၢ ဘၣ်လီၤဒဲဘဒ့ဒီယဲဒီး တလၢစးခံဒၢ ခံဒၢခံဒၢ တီဟိကီၢ်ခံဒုခံဒု ထါဝဲယဲနီၤ လၢတၢ်ဒ့ဒီး အန့ၣ်တၢ်ဆၢကတီၢ်တၢ်နၤညါနီၤ ဒီး တၢ်ဆၢကတီၢ် ကြၢးဘၣ်တၢ်ဘၣ် မ့ၢ်ဘၣ်တၢ်ဘၣ် မ့ၢ်ဒၣ် ပစံးဘျုးစံးဖှိၣ်ဘၣ် ဂ့ၤမုၢ်ဂၤဖါတံၢ်ဖံဖုပုၢ်ဝဲၢ်လၢလာ်လၢထး လၢ ကနၣ်ဒီး လီၤဆီကဒၣ်လၢခူလၢဝ့ၢ်န့ၣ် အတကတိၤဒိၣ်တိကၠိပှၤ တပီညီဘၣ် တနီၤ အဃိဒီး မုၢ်ဂၤဖါတံၢ်လၢအိၣ်လၢ အဘူးအိၣ် လၢအစံအူန့ၣ် လိၣ်ဂီၤနီၤ လိၣ်ဂီၤနံၤန့ၣ် လိၤလီၤစါဒီး မုၢ် 6 နံၤ 5 နၣ်ရံၣ်ဒီး 6 နၣ်ရံၣ် မ့ၢ်တထံၣ်ထးတၢ်နီတမံၤဘၣ်နီၤ နတထံၣ်တၢ်နီတမံၤဘၣ် လၢတၢ်ခီၣ်ထံး လၢထးနးကၠးဝၣ်ယိၤ မ့ၢ်တလဲၤတၢ်နီတပူၤဘၣ် လိၣ်ဂီၤဒီး ကတိၢ်နီၣ်ဝဲဒၣ် အလီၢ်ခီ လၢမဟါနွံ မဟါနွံတန့ၢ်တိၢ်နီၣ်လီၤစၢ်ဘၣ် မဟါနွံ အဝဲလဲၤတၢ်က့ၤ ပတိၢ်ဒၣ်ဝဲဒီး နၢ်ဟူသ့ၣ်အဘူးတံၢ် အလၢအိၣ်စံအိၣ်ထီတန့ၢ်တနၢ်ဘၣ်ဝဲ မ့ၢ်ဝဲဒၣ် တၢ်နးစၢ်တအိၣ်ဘၣ် တအိၣ်ဘၣ်ဒီး တန့ၢ် အဂၤဟံးန့ၢ်ပကလုာ် တဟံးန့ၢ်ပကလုာ် ဒီးတၢ်ဘိးဘၣ်သ့ၣ်ညါလၢအကတၢၢ် ဒ်သိးတဲန့ၣ်နီၤ လၢအဝဲန့ၣ်ဘိးဘၣ် ท่านพระครูปัญญา ဘိးဘၣ်ဝဲနီၤလံ နဂၤလၢက အဂၤ လဲၤဘှီးတူၢ်လၢတၢ်နံၣ်ညါအံၤနီၤ လၢတၢ်ဆၢကတီၢ်ဂ့ၤလိာ်ဂီၤခဲတဂီၤခံနံၣ်လီၤနီၤ ဂီၤဒီးနဂၤလၢအဖိအလံၤ လဲၤဘှီးနီၤ လဲၤမၤလိမၤဒိးဝဲဒၣ်လၢဝၣ်စံၣ်စိၤဒါဂ့ၤဂ့ၤ လၢဝၣ်ဝံၣ်ဝ့ၢ်ဂ့ၤဂ့ၤ วันที่ 2 วันที่ 3 န့ၣ် ကဘၣ်လဲၤလီၤလံနီၤ วันที่ 2 ဘၣ်လီၤလံဂၤနီၤ လဲၤလီၤ วันที่ 2 ที่ 3 အကဘှီးတဲတဲ วันที่ 4 တၢ်နံၣ်ညါန့ၣ် အဘှီးန့ၣ် တလဲၤလီၤလၢဘီကီလၢၤဘၣ် ဘှီးဒ်ဝၣ်စံၣ်စိၤဒါလီၤ ပဝဲတၢ်လဲၤတၢ်က့ၤမၤဒီးတၢ်ဆူးတၢ်ဆါ လၢအခုၣ်ထီၣ်န့ၣ် ပတမၢလဲၤစံၤလဲၤထီၣ်လၢၤဘၣ်ဒီး မၤဂ့ၤဖဲဝဲကံၢ်မဲပူၤအံၤ မ့ၢ်ကဒီး ဘၣ်ပလီၢ်ပဒီဒ် တ့ၢ်လီၤ လဲၤမ့ၢ်လဲၤ မ့ၢ်ဃ့ၢ်ထီၣ်န့ၣ် ဘၣ်တ့ၢ်လီၤ အဂၤနၢ်ဒ့ဖျီၣ်ခဲယီၤ မ့ၢ်ဖျီၣ်ခဲဘၣ်တ့ၢ်လီၤထီဘိ နမ့ၢ်လဲၤတၢ်လၢအစံၤ ဘၣ်တ့ၢ်လီၤ ဒီးနဂၤလၢလဲၤလၢအဖိလံၤမ့ၢ်ဘှီးဒီးလဲၤလဲၤစ့နီၤ လဲၤ วันที่ 2 တၢ်နံၣ်ညါန့ၣ် အဘှီးဝဲဒၣ် ကဲဘုလၢအသးဒီး เข้าพรรษา နီၢ်ကဆီ วันที่ 5 အဘှီး วันที่ 4 วันที่ 5 န့ၣ်ဘၣ် အကဲလါပှဲၤလံဒီး วันที่ 5 လါပှဲၤ လါပှဲၤလၢပကဘၣ် အဂၤ ပကိးလၢ မၤဘူၣ်မၤဘါထီၣ်ဃိၣ်ထီၣ်ဝၣ် วันอาสาฬหบูชา ဒီးက့ၤ วันที่ 5 န့ၣ် ဒီးလၢလဲၤဘှီးန့ၣ် မ့ၢ်ခီပညီ วันที่ 4 န့ၣ် ကဘၣ်က့ၤထီၣ် က့ၤထီၣ် วันที่ 5 န့ၣ် ချုးဒ်က့ၤ ချုးဒ် 5 ချုး ဟီဒီး မ့ၢ်ကဒီးချုးလၢ ကဲဘုလၢအသးမုၢ်နီၢ်လီၤ တၢ်ဆၢကတီၢ် ပကိးဘျုးလၢအသးမုၢ်နီၢ် လၢတၢ်နံၣ်ညါအံၤ ကမျၢၢ်ဝဲဒၣ်လၢတၢ် အဂၤ ဆၢကတီၢ်ကဲဘုလၢအသး အန့ၣ်ဒီး ဘိးဘၣ်သ့ၣ်ညါဒ်န့ၣ် ဟးနီၤဒီးဘၣ်သူၣ်ဘၣ်သးလၢကကွၢ်လီၤသူၣ်ကွၢ်လီၤသး နဂၤလၢတလဲၤဘှီးဘၣ်ဂ့ၤဂ့ၤနီၤ တၢ်နံၣ်ညါအံၤ က ဖးသူၣ်ဖးသးလၢက ကွၢ်လီၤသူၣ်ကွၢ်လီၤသး လဲၤလၢအိၣ်လၢဃိာ်လၢဝၣ် လဲၤမံလၢဃိာ်လၢဝၣ်ပူၤ ပပုပฏิบัติธรรม မၤကိးမုၢ်နံၤ တပ့ၤဘၣ် ဘါတၢ်ဂီၤခီဟါခီဂီၤဟါခီတပ့ၤဘၣ်ဒီး အမ့ၢ်ပ့ၤဒီးဒ်ဂ့ၤဒီး ဆၢလၢ်တီၢ်ပူၤ လီၤဆီဒၣ်တၢ်မူၤတၢ်ကွဲၤပြၤဂ့ၢ် ဟီၣ်ခီဒီး မၤတပ့ၤဘၣ်န့ၣ် တလါန့ၣ်လွံၢ်နံၤဘၣ်လီၤ. ထီၣ်ဒီးဖး လီၤဒီးဖး လါဆံလါပှဲၤ တလါန့ၣ် လွံၢ်နံၤလီၤ. လွံၢ်နံၤန့ၣ်ဒီး မၤတၢ်တလၢဂီၤနီၢ်ခုၣ် မၤဘူၣ်မၤဘါ ဖးသူၣ်ဖးသး ပပုပฏิบัติပှၤတၢၢ် တလါလွံၢ်နံၤန့ၣ် ဂ့ၤကျၢၤလံနီၤ ဆၢလၢ် ကဲထီၣ် 12 နံၤ 12 နံၤကလီၤ တမ့ၢ်တၢ်အစံၣ်ဘၣ်, တမ့ၢ်တၢ်စံၣ်တၢ်ထီၣ်ဘၣ်. နဂၤမ့ၢ် အဂၤဖးသူၣ်ဖးသးဒီး ပလီၢ်ပဒီသးစ့နီၤ တၢ်ဆၢကတီၢ်ဂ့ၤ ပမၤဖးဖီလာ် ဖးဖီလာ်နီၤ. အန့ၣ်တၢ်ဆၢကတီၢ်လၢမုၢ်နၤခီတၢ်တနၤညါအံၤ ဒီးတၢ်ဆၢကတီၢ် 9 နၣ်ရံၣ် တၢ်ဆၢကတီၢ်လၢာ်လံ ဟ့ၣ်လၢကီၢ်လၢဂၤမ့ၢ်မုၢ်သးဖုအိၣ်ဆူၣ်အိၣ်ချ့ မ့ၢ်မီၢ်တၢ်မုာ်မုာ်ကီၢ်ဂၤနီၤ เวลาหมด หมดเวลาแล้ว ขออำนาจพระศรีรัตนตรัย พระพุทธ พระธรรม พระสงฆ์ ဒီးတၢ်ဘူၣ်ခိၣ်တၢ်ဘါခိၣ် တၢ်စူးတၢ်ပှီၤကစၢ်ခံန့ၣ် တဲဘၣ်ဘူၣ်တဲဘၣ်တၢ် တၢ်စူးတၢ်ပှီၤကိးမံၤကိးကစၢ် ဟ့ၣ်လၢ ထုးဖးစးမီၢ်ပတၢ် ဟ့ၣ်လၢပမၢအီၤပတၢ်အိၣ်မူ ပူၤဖျဲးဒီးဝဲဒၣ်တၢ်တနၤညါအံၤ တိၢ်နီၣ်လၢသးလၢဂီၤဂီၤနခုဒီး မ့ၢ်မုၢ်သးဖုအိၣ်ဆူၣ်အိၣ်ချ့ တိၢ်နီၣ်လၢသးလၢဂီၤ 7 နၣ်ရံၣ် တိၢ်နီၣ်လၢသးလၢဂီၤနခုဒီး တၢ်နံၤညါအံၤ တၢ်နၤညါအံၤ ဟ့ၣ်လၢကီၢ်လၢဂၤမ့ၢ်မီၢ်တၢ်မုာ်မုာ်ကီၢ်လၢဂၤနီၤ အန့ၣ်တၢ်ဘျုးနီၤ.